ခိၣ်ခံဖိ ခံဘ့ၣ်န့ၣ် အမိၢ်တဘ့ၣ်န့ၣ် အိၣ်လၢထံထၣ်, အဖးဘ့ၣ်န့ၣ် အိၣ်လၢထံခံ, အဝဲဟးဃုအီၣ်အဆၣ်န့ၣ်, ဃုအီၣ် ဃုအီၣ် ဃုအီၣ်ဝဲအဆၣ်န့ၣ်, ဂဲၤဝဲလၢတိၢ်နီၣ်လိာ်သးဖိ, တိၢ်နီၣ်လိာ်သးဝဲတဲဒ့မုၣ်ဧၢ တဲဝဲဒၣ်, မ့ၢ်လဲၤက့ၤဖဲလဲၣ် တဲဝဲ, အဝဲဂၤခီတဲ ယဟးကညါလဲၣ် တဲဝဲ, ယဟးဃုအီၣ်ဆူဆၣ်ကဲလီၤ, ယအိၣ်တဂၤလီၤ တဲဝဲ, ယထံၣ်ပှၤနီတဂၤဘၣ် တဲဒၣ်, ဃုအီၣ်ဃုအီၣ်ဝဲအဆၣ်န့ၣ်, အဝဲထံၣ်လိာ်သးခံဂၤဘျီန့ၣ်, တဲဝဲပပိာ်လိာ်ပခံနီၤ ဒ့မုၣ် တဲဒၣ်, အဝဲခီတဲဒၣ်အၢ ပိာ်လိာ်ခံပိာ်လိာ် တဲဝဲ, အဝဲဟးပိာ်လိာ်ခံခံဂၤန့ၣ်, ပိာ်လိာ်ပိာ်လိာ်ဝဲခံ အဝဲခးဘၣ်လၢအကဒံၣ်နၤ အဝဲတဲဒၣ် ဖုပှၢ်ဧၢ တဲဝဲဒၣ်, တဘျီညါအံၤဒုး, ဘၣ်ဒီးဒုး, သးကဘၣ်ဒံၣ်သးကဘၣ်ဖိးလီၤ တဲဝဲ, တ့သးကသွံဖျၢၣ် တဲဝဲ, ဘျီန့ၣ် အဝဲတ့ဝဲဒၣ်ကသွံ, ပိာ်ခွါတဂၤန့ၣ်, တ့ဝဲကသွံဝံၤဘျီန့ၣ် အဝဲ ဟုဝဲဒၣ်န့ၣ် ဒံဝဲန့ၣ်, ဒံဒံဒံဝဲဒၣ်ဒီး ပှၤတဒါမိၢ်သးအီၣ်မးလၢ အဆၣ်နၤ, ဘၣ်သးအီၣ်ဆၣ်လဲၤဃုသး, မ်တဲဝဲ, အဝဲတဲဒၣ်လဲၤဃုတဘၣ်ဘၣ်တဲဝဲ, လဲၤကွၢ်အသးလၢပှၤ ဃုာ်တလီန့ၣ် တဲဝဲဒၣ်, ဟဲက့ၤစိာ်အသးဘုတချုၣ်တဲဝဲ, သးကအီၣ်ဝဲတဒါ တၢ်မိၢ်အီၣ်သးသးဒိၣ်တဲလီၤတဲဝဲ, အဝဲယူၢ်ဘျီန့ၣ် တၢ်လၢမါဃုာ်ဘၣ်သးအီၣ်ဆၣ်ဒီး, ဘၣ်ဃုဟ့ၣ်အီၤယၤ, အဝဲယူၤဝဲလဲၤကွၢ်လၢပှၤဃုာ်တလီန့ၣ်, ဃုကွၢ်တၢ်ဝးဝးဝးတဂၤန့ၣ်, တထံၣ်တၢ်နီတမံၤဘၣ်, ထံၣ်ပှၤကညီနီတဂၤဘၣ်. အဝဲအ့ၣ်တူာ်န့ၢ်ဝဲဒၣ်ဘုဖျၢၣ်, ဘုတချုၣ်, အ့ၣ်ထီၣ်ဝဲဘုတချုၣ်ဝံၤန့ၣ် ကယူၤထီၣ်န့ၣ်, ပှၤတဂၤခးအီၤဒီး အဝဲသံလိၤ. အဝဲသံအမါအိၣ်လၢခံခီခိး, ခိးခိးခိးအဝၤန့ၣ်, အဝၤတဟးက့ၤဘၣ်, အ့ၣ်အ့ၣ်, ပိာ်ခွါညီကါအံၤလီၤ တဲဝဲဒၣ်, မၢအီၤဒုးတကွဲးသူၣ်တကွဲးသးဘၣ်ယၤတဲဝဲ, မၢလဲၤဃုန့ၢ်ပဘုဒီး တဟးက့ၤစိာ်န့ၢ်ပှၤနီတဘျီလၢၤတဲဒၣ်. လဲၤဒီးပလီၤမၢ်လိာ်တဲ, အကါလဲၤသ့ၣ်ညါ ကါလီၤသ့ၣ်ညါတဲဝဲ, ခိးခိးမုၢ်ဟါ တၢ်တဟးက့ၤ, ခိးခိးမုၢ်ဝါ, တၢ်တဟးက့ၤဘၣ် တၢ်ပှၤခးအီၤသံန့ၣ်, အဝဲတဟးက့ၤဘၣ်ဝဲ, ဂဲၤဂဲၤဝဲကုာ်ထီၣ်ဒီး, ကုာ်ထီၣ်ဒီးလၢ ကၠိဝၣ်ဃးနၤ, ကုာ်ထီၣ်ဝဲကၠိဝၣ်ဃး ခံဘ့ၣ်န့ၣ်, အဝဲတဂၤဒီးအိၣ်ဒီးလၢ ထံခံတဂၤ ထံထၣ်တဂၤယဲန့ၣ်, အဝဲဟးဃုအီၣ်ဒီးဆၣ် ဃုအီၣ် ဃုအီၣ် ဃုအီၣ်ဆၣ်, တိၢ်နီၣ်လိာ်သးကဒီး, တိၢ်နီၣ်လိာ်သးဝဲတဂၤခီတဲ နအိၣ်လၢလီၤနဟဲက့ၤ နဟဲ, ယအိၣ်လၢန့ၣ်လၢန့ၣ်န့ၣ် ယဟဲတဲဝဲဒၣ်, အဝဲတဂၤတဲ နအိၣ်ဒီးလၢလီၤနဲ, အဝဲတဂၤတဲ ယအိၣ်လၢထံခံန့ၣ် ယဟဲလီၤ, ဃုအီၣ်ဆၣ်, ဘျီန့ၣ် အဝဲထံၣ်ဃ့ပိာ်လိာ်ဒိးခံဒီး, ခီန့ၣ်တဘ့ၣ်လီၢ်လီၢ်လီၤ သ့ၣ်ညါဝဲသး, အဝဲပိာ်လိာ်ဒိးခံဟဲဒီးဝံၣ်, ဟးပိာ်လိာ်ခံဃုအီၣ်ဆၣ်ခံဘ့ၣ်န့ၣ်, ဃုအီၣ်ဃုအီၣ်ဃုအီၣ်ဒီး, အဝဲဒီးဘၣ်ဒံၣ်ဘၣ်ဖိဒီးတဲဒီး အဝၤ တဲဒၣ်တ့ကွၢ်သး ကသွံဖျၢၣ်မး တဲဒၣ်သးကဘၣ်ဒံၣ်သးကဘၣ်ဖိတဲ, အဝၤတ့ဒီးဝဲကသွံဖျၢၣ်, အဝဲအိၣ်အိၣ်ဝဲဒၣ်န့ၣ်, ဂဲၤဂဲၤဒံးဒၣ်ဒီး, အဝဲ ကန့ၣ်ဟုဟုအဖိဝံၤဒီးမၢဝဲဒၣ်အဝၤ, လဲၤဃုဒီးအဆၣ်ဒီး, အဝၤခီဖူလီၤလဲကဒီး, လဲၤဒၣ်တဲဒၣ်သးဘၣ်သးအီၣ်တၢ်အံၤတၢ်န့ၣ်ဒီး, အဝၤလဲၤကဒီးလဲၤဒီးလၢပှၤဃုလၢပူၤန့ၣ်, ဟးဃုကွၢ် ဟးဃုကွၢ်တၢ်ပၢၢ်ထီၣ်အိၣ်ဂီၢ်နၤ, လူသၣ်ဒံဖျိးအိၣ်ဂီၢ်ဝဲကအီၣ်ပှၤဒံသၣ်ဖျၢၣ်လီၤ. အဝဲယူၤလီၤဒၣ်, ကွၢ်ဃုထံၣ်ပှၤကစၢ်ဘၣ်, ယူၤလီၤပျ့ၤထီၣ်ဒံသၣ်ဖျၢၣ်ဒီး အိၣ်ထီၣ်ဝဲဒီး, ယူၤထီၣ်ဒီးပှၤတဂၤခးကဒီးအဝဲသံဒီး, သံဒီးဘျီ, အဝဲ ခိးခိးဒီးအဝၤ ဝၤတဟးက့ၤဘၣ်ဝဲ အ့ၣ်ဂံၢ်တၢ်ကဒီးနၤ, ပှၤတဒၣ်ပိာ်ခွါန့ၣ်, တဃၣ်န့ၣ်ဘၣ်လံဝဲ, ခဲ ကိးတဃၣ်န့ၣ် ထံၣ်လိာ်သးလၢတဂ့ၤ, ဘၣ်ထံၣ်လိာ်သးဘၣ်တဲဒၣ်, ထံၣ်လိာ်နာ်က့သးန့ၣ် ကွၢ်လိာ်သးမဲာ်လၢတဂ့ၤ. တဃၣ်အံၤန့ၣ် အါလံတဲဝဲ, ဒီးခိၣ်ဝဲ ဂဲၤဂဲၤဂဲၤဒုၣ်ဒါဒီး အဝဲသံ, သံဘျီဒီး အဝဲဟးကဒီး, အဝဲကတၢၢ်ထီၣ်ကဒီး, ကတၢၢ်ထီၣ်ကဒီးဝဲဒၣ်န့ၣ် ကတၢၢ်ထီၣ်လၢ တၢ်ဒ်လဲၣ် တၢ်ယဲၢ်ထူနၤ, တၢ်ယဲၢ်ထူခံဒု, အဝဲတဂၤကတၢၢ်ထီၣ်ကဒီး တၢ်ယဲၢ်ထူဒီး ဟးကဒီးန့ၣ်, ဟး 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 တိၢ်နီၣ်လိာ်သးကဒီးနၤ, တိၢ်နီၣ်လိာ်သးခံဂၤန့ၣ်, ပှၤတဲဒၣ် ဒ့မုၣ်နဲနလဲၤလၢလဲၣ်တဲဝဲ, ခွါမုၣ် ခွါမုၣ်နဲနလဲၤလၢလဲၣ်တဲဝဲ, နဟဲပှဲၤဂၤလီၤ, ဟဲတဂၤလဲၣ်, ယအိၣ်တဂၤလီၤ, ဟးဃုအီၣ်ဆူ ဟးဃုအီၣ်ဆၣ်ဆညါအံၤလီၤတဲဝဲ, အိၣ်တဂၤလီၤ, ထံၣ်ပှၤနီတဂၤဘၣ်, တိၢ်နီၣ်လိာ်သးခံဒုန့ၣ်, တဲတဲတဲလိာ်သးတၢ်ဒီး ဘၣ်နၤဒီးပိာ်လိာ်ခံကဒီး, ပိာ်လိာ်ဝဲခံဒီးဟးဝဲခံဂၤန့ၣ်, ဟးဟးဒီး ကဆံးစၢ်ဒီးအဖိကဒီး, ဆံးစၢ်အဖိဒီးအဝဲတဲဒီးဝဲ, သးကဆံးစၢ်သးဖိလီၤဒီး တ့သးကသွံ, အဝဲဘျီန့ၣ်တ့ဝဲကသွံ, ကဲဒီးဆံးစၢ်လီၤအဖိ, ဆံးစၢ်လီၤအဖိဝံၤဒီး တဲဒၣ် သးမိၣ်သးအီၣ်သူ မိၣ်သးအီၣ်ဃဲးတဲဝဲဒၣ်, လဲၤဃုန့ၢ်သး ဒ်သးလၢပှၤဃုာ်ကျါပူၤန့ၣ်, လဲၤမၤသးဘုခ့သၣ်, လဲၤဘိးသးဘုခ့သၣ်တဒၢဒီး သးကအီၣ်ထံၣ်ဝဲ, အဝဲဃု ဃုကွၢ်တၢ်လဲၤဝဲဝံၤ လဲၤဝဲတုၤဒီး ဟးဃုကွၢ်ပှၤကစၢ်တထံၣ်ဘၣ်, ဃုကွၢ်ပူၤပူၤတထံၣ်ဘၣ်, ထံၣ်ထံၣ်ဒီး အဝဲဘိးဝဲပှၤဘုခ့သၣ်ချီကလးဒီး ကက့ၤစိာ်ဝဲ, ပှၤတဂၤဒီးထံၣ်ထီၣ်ဒီးတၢ်ဒီးခးဒီးဝဲဒီးသ့ၣ်နၤဒီးတၢ်သံဒီး, ပုၢ်ဘျီညါန့ၣ် အဝဲဆိခီၣ်မၢလိာ်နၤဧၢ, တစိၤလၢယၤတဃၣ်လၢယၤန့ၣ်, ယတကုာ်ထီၣ်လၢၤဘၣ်ဒၣ်, ယမ့ၢ်ကုာ်ထီၣ်လၢပှၤကညီန့ၣ်, မ့ၢ်ပိာ်မုၣ်ကၠိအံၤန့ၣ် သးတမၤဘူးလၢၤ, အဝဲတဂၤခီတခိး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 တကဲဘၣ်, ဆိခီၣ်မၢလိာ်ဒီးကန့ၣ်, ယမ့ၢ်ကုာ်ထီၣ်လၢပိာ်မုၣ်ဒီး ပိာ်ခွါဒီး ယတကွၢ်မဲာ်လၢၤတဒၣ်, တမၤလၢၤဘၣ် ယတအီၣ်လၢၤဘၣ်တဲဒၣ်, ဘျီန့ၣ် အဝဲသံဒီးကတၢၢ်ထီၣ်ကဒီး, အဝဲကတၢၢ်ထီၣ်လၢစီၤပၤဖိမုၣ်, ပိာ်မုၣ်ဂၤန့ၣ်, ပိာ်ခွါဂၤန့ၣ် အလူၤထံးခံန့ၣ်, ပတဲ စီၤပၤဖိမုၣ်တဂၤန့ၣ်, ပှၤလဲၤအိၣ်တကိးဂၤလၢဂၤလံ မုၢ်ဟါန့ၣ် ပှၤပှဲၤပှဲၤပှၤခိး, ပှၤတဲဒၣ်ဒီးတၢ်တဲဒၣ်ဒီးပှၤဘၣ် တၢ်တကွၢ်ပှၤမ့ၢ်ဘၣ်, ပှၤလဲၤပှဲၤပှဲၤဒီးန့ၣ်ကိးမုၢ်ဟါလီၤ, အဝဲနၢ်ဟူထီၣ်တၢ်, ယကလဲၤဟးက့ၤနၤ, ပှၤတဲအီၤ နကလဲၤဟးကလဲၣ်, အမိၢ်တၢ်တဲအီၤ, ဖိခွါနကလဲၤဟးကလဲၣ်, နဲဒၣ်တၢ်ပှၤဝဲပှၤလဲၤလၢတထ့လၢစီၤပၤ, ဖိမုၣ်ဖိခွါဒီးပှၤလဲၤဝဲ, မိၢ်တဲယၤတဂ့ၤ ယကလဲၤဟးကွၢ်ဒီးတၢ်လီၤတဲဝဲ, အဝဲဆိခီၣ်မၢလိာ်ဝဲဒၣ်, ယမ့ၢ်ကုာ်ထီၣ်ခဲကိာ်တဃၣ်န့ၣ်, တိလၢသ့ၣ်အီၤဒီး, တဲဒၣ်သးနၢ်ဟူ တိလၢဝၣ်အီၤသးတဲဒၣ်သးနၢ်ဟူ, ကယဲၢ်လၢတၢ်ဒူလိာ်ခိၣ်န့ၣ် တဲဒၣ်န့ၣ်သးနၢ်ဟူကိးဖျၢၣ်ဒၣ်, သးတဲတၢ်ဒီးသ့ကိးမံၤ, ဆိခီၣ်မၢလိာ်ယၤန့ၣ်, အဝဲဒီးကျၢၤဝဲတၢ်ကိးမံၤ, သ့ၣ်အီၤဒီးကဲတကိး ပှၢ်အီၤဒီးကဲတကိး, တၢ်လၢဒူလိာ်ခိၣ်န့ၣ် တၢ်အဝဲတၢ်ကဲဝဲတကိးကိးမံၤ, တဲတၢ်ဒီးနၢ်ပၢၢ်လိာ်ဝဲသးကွၢ်, အဝဲလဲၤဝံၤနၤ, ပှၤလဲၤပှဲၤထါဒၢးပူၤန့ၣ် ပှၤတဲတၢ်အီၣ်အီၣ်, အဝဲသိးထီၣ်ဝဲဆ့ပျိညၣ်ဘုညၣ်ပြဲး, ပီပျံၤပီပြဲးန့ၣ်, လဲၤ လဲၤဝဲဒီးအမိၢ်ဖးဒိၣ်ဖျၢၣ်, ဆူလီၤညါသူပှဲၤပီ, လဲၤဖၢဝဲဘုဘု လဲၤဝဲဒၣ်ဒုးကျဲ, လဲၤတုၤဖဲဂၢၢ်န့ၣ်, ပှၤပဲတြီန့ၣ် ပှၤဆီလီၤတၢ်ဂီၤဖိတဒု, ဖဲပဲတြီန့ၣ်, အဝဲလဲၤတံၤတံၤကွၢ်လီၤတၢ်ဂီၤဒုန့ၣ်, တၢ်ဂီၤဖိ တၢ်ဂီၤဖိ တဲဒၣ်, နဟဲအိၣ်လၢယံၤနတၢ်လၢ, မၢနဟဲအိၣ်, တဲဒၣ် ကစၢ်စီၤပၤတဲဒၣ် မၢယဟဲအိၣ်ဒီးဟဲပာ်လီၤယၤ, မၢယဟဲခိးကျဲဝဲ, မၢနဟဲခိးကျဲဖဲန့ၣ်, အဝဲလဲၤဒီးလဲၤတုၤဃီန့ၣ် အဝဲကးဝဲ, ဃီဧၢဃီတဲဒၣ်, သ သးကလဲၤထီၣ်နၤတစဲးနီၤ တဲ, ကမ့ၢ်မံလံ နတမံဒံးတဲ, ခီခီတဲအီၤ ယတမံဒံးဘၣ် တဲဒၣ် ယအိၣ်ခိးပှၤက့ၤ, ပှၤဟဲထီၣ် ပှၤက့ၤလီၤ တဲဒၣ် တဲဒၣ်ယကလဲၤထီၣ်ညါဖဲစဲးနီၤ, အၢ လဲၤထီၣ်ကၢ်ခီ, အဝဲလဲၤထီၣ်, လဲၤထီၣ်ဒီးတုၤဖဲကြဲးန့ၣ်, အဝဲဖီၣ်ထီၣ်ဒီးကြဲး, ကြဲးကြဲး တဲဒၣ် ယကလဲၤနုာ်လီၤပှၤဒၢးပူၤက့နီၤ တဲဒၣ်, နအဲၣ်ဧါ တဲဒၣ်, ကြဲးဃီတၢ်တဲအီၤလဲၤနုာ်ခီ, ပှၤလဲၤနုာ်ကိးဂၤလီၤ, ကမ့ၢ်မံလံ, အၢ ယတမံဒံးဘၣ် တဲဒၣ်, ယအိၣ်ခိးပှၤဟဲ, ပှၤဟဲစံၣ်ထီၣ်က့ၤနုာ်တဲ အဝဲလဲၤန့ၣ် အိၣ်ပှၤသ့ၣ်မုၢ်ကျါန့ၣ်, အိၣ်သ့ၣ်မုၢ်ကျါန့ၣ် ကဘျးအူထီၣ်အမိၢ်ဖျၢၣ်န့ၣ်, တတဲဒၣ်ဘၣ်, တကွၢ်ပှၤမ့ၢ်ဘၣ် အိၣ်တဂၤန့ၣ်, ဘျးအူထီၣ်ဝဲမိၢ်ဖျၢၣ်ဖျၢၣ်သ့ၣ်မုၢ်ခံ, သ့ၣ်မုၢ်ဧၢ သ့ၣ်မုၢ် တဲဒၣ်, အအံၤန့ၣ် ယကထိးအူမိၢ် တဲဒၣ်, ယကအီမ့ၣ်အူခံခံ တဲဒၣ်, နအဲၣ်ဧါ တဲ, အဝဲဂၤတဲအဲၣ်ဒီး တဲဒၣ်, အဝဲအီဒၣ်, ထိးအူထီၣ်မိၢ် အိၣ်ဖီၣ်ထီၣ်ဒီးတကံၤတၢ, တကံၤတၢ တကံၤတၢ တဲဒၣ်, ယဆိကမိၣ်နမံလံ တဲ နတမံဒံး တဲဒၣ်, ယကဖီၣ်နၤစဲး တဲ, ခီတဲဖီၣ်ကၢ်ခီ တဲဒၣ်, အိၣ်အိၣ်ဒီး ကက့ၤလီၤကဒီး အဝဲမၤလီၤယဲန့ၣ်, ယဲယီၤ ယဲယီၤ ပှၤက့ၤလီၤ က့ၤလီၤ က့ၤလီၤ အဝဲက့ၤလီၤ က့ၤလီၤလၢပှၤသိးန့ၣ်, က့ၤလီၤလၢပှၤလီၢ်ခံကတၢၢ်လီၤ. က့ၤလီၤဒီးအဝဲတဲဝဲဒ်န့ၣ်, တဲဒီးတကံၤတၢန့ၣ်, တဲဒၣ်ဒီးတကံၤတၢ, တဲဒၣ်ဒီးလၢဆီ, တဲဒၣ်ဝံၤဒီးအဝဲက့ၤလီၤ, နကြဲးတဲဒၣ်ယကက့ၤလီၤလီၤတဲဝဲ, ကြဲးတဲအီၤက့ၤကၢ်ခီ, က့ၤလီၤဒီးဃီအဝဲတဲဒီးယဲန့ၣ်, က့ၤဒီးတၢ်ဂီၤဖိအိၣ်ဝဲတဲဒီးတၢ်ဂီၤဖိဒီး ထူၣ်ဖျဲး တဲဒၣ်တၢ်ဂီၤဖိ အိၣ်ဖဲန့ၣ် မ့ၢ်ပှၤဟ့ၣ်အီၣ်ယနၤတၢ်ဒုး, တဲဒၣ်ပှၤဟ့ၣ်အီၣ်သးဒုးလဲၣ် တဲဒၣ်, ပှၤဟ့ၣ်အီၣ်သးမံၤခိၣ်ထံခိၣ်န့ၣ်လီၤ တဲဝဲ. အဝဲတဲဒၣ်ကန့ၣ်အီၤတဲဝဲ, ဘျီန့ၣ်အဝဲက့ၤ, က့ၤဝဲက့ၤပူၤဝဲက့ၤလီၤပူၤဒၣ်လီၤ. မုၢ်ဟါဝဲလဲၤကဒီးနၤ, လဲၤတဲဒီးဝဲကညါန့ၣ်, လၢပှၤပိာ်မုၣ်တဂၤန့ၣ် ထံၣ်ဆွဲဝဲခံ, နၢ်ဟူဆွဲဝဲခံ လၢခံကတၢၢ်တဂၤန့ၣ်, လၢဝဲသၢဟါ, မုၢ်ဟါဟါလဲၤလီၤ. ကဖှိၣ်ဒီးဒ့အခိၣ်ဖျၢၣ်န့ၣ်ညါဘၣ်, ဖုရၣ်ဖုရူ, ပှၤဂၤန့ၣ်ပှၤတကွၢ်ဘၣ် အဝဲန့ၣ်ထံၣ်ဝဲဒၣ်န့ၣ်, ဟဲက့ၤတဲဝဲဒၣ်, လၢဆီလၢဆီတဲဒၣ်, ကဘျးအူမိၢ်စဲးနီၤတဲဝဲ, အဝဲခီတဲအၢ, အဝဲဘျးအူမိၢ် ဘျးအူမိၢ်ဝံၤက့ၤလီၤ, တကံၤတၢၢ် တကံၤတၢၢ်တဲဒၣ် ယကက့ၤလီၤလီၤတဲဝဲ, ယကဖီၣ်နၤစဲးတဲဝဲ, ပှၤမၢနဟဲအိၣ်လၢအံၤ မ့ၢ်နဟဲအိၣ်မၤယဒုးလဲၣ်တဲဒၣ်, မ့ၢ်တဲဒၣ်ပှၤပာ်ကဲသးလၢ တကံၤတၢၢ်ယါတဲဒၣ်ဟဲအိၣ်လံတဲ က့ၤထီၣ်လီၤလၢခိ ဝဲတဲဒီးကြဲးန့ၣ်, ကြဲးဧၢကဲ တဲဒၣ်ယကက့ၤစဲးတဲဒၣ်, ပျဲယကျဲစဲးတဲဝဲ, ယကက့ၤလီၤတဲဒၣ်, ကြဲးဃီတၢ်တဲအီၤ နကက့ၤအီၤ ယကက့ၤလီၤ, လီၤဒိးဃီ ဝဲကးဒိးဃီ, ဃီဧၢဃီတဲဒၣ် ယကက့ၤလီၤဖဲစဲးနီၤတဲဒၣ်, အဃီဃီတၢ်တဲဆၢအီၤ တၢ်တဲက့ၤယါဃီတဲဒၣ်, အက့ၤဒီးတုၤတၢ်ဂီၤအိၣ်န့ၣ် အဝဲကးကဒီးတၢ်ဂီၤဒီး, တၢ်ဂီၤဖိ တၢ်ဂီၤဖိတဲဒၣ် ယကက့ၤဒၣ်နၤလီၤတဲ, တဲဒၣ်နကက့ၤအီၤ ယကက့ၤတဲဒၣ်, အဝဲက့ၤဝဲလီၤမၢ်ပၢၢ် အဝဲဟီနီၢ်ဟီသး, အဝဲကွၢ်ဝဲဒၣ်ဝံၤတၢ်တဲပာ်ဒၣ်, ပှၤတဂၤန့ၣ် အဟဲအတဒ်သိးဒီး ပှၤဃၣ်ဃၢၤ, တၢ်တဲဖဲလဲၣ်ဖိမုၣ်, မ်န့ၣ်တဲဒၣ်, တၢ်ဟဲ, တၢ်တကွၢ်ပှၤမ့ၢ်ဘၣ်ဒီး တၢ်ဟူးသ့ၣ်မုၢ်ကျါန့ၣ်, ဟူးသ့ၣ်မုၢ်ကျါန့ၣ်, ဒီးမိၢ်ဖးဒိၣ်ဖျၢၣ် ဖုရၣ်ဖုရူ တဲဒၣ် အတၢ် လၢဆီခီဒီး အတၢ်တဲတၢ်ဒီးသ့, တကံၤတၢၢ်ဒီး အတၢ်တဲတၢ်ဒီးသ့, အတၢ်တဲတၢ်ဒီးတကံၤတၢၢ် တၢ်တဲတၢ်လၢဆီခီ, တၢ်က့ၤထီၣ်ဒီး တၢ်တဲတၢ်ဒီးကြဲး, ကြဲးတၢ်တဲတၢ်ဒီးတဲဝဲ, က့ၤလီၤဒိးဃီ တၢ်တဲဒိးတၢ်ဒီးကြဲး, ကြဲးဃီတၢ်တဲတၢ်ဒီးတဲဝဲဒၣ်, လီၤဃီဒီးတၢ်တဲတၢ်ဒီးဃီ ဃီတဲတၢ်ဒီးတဲဝဲ က့ၤဒီးလၢန့ၣ်ဒီး ကတုၤဒီးတၢ်ဂီၤအိၣ်န့ၣ်, အတၢ်တဲဒိးတၢ်ဒီးတၢ်ဂီၤ, တၢ်ဂီၤတၢ်တဲတၢ်ဒီးတဲဒၣ်, ပှၤတဂၤန့ၣ် ပှၤကနၣ်တဲဝဲ, အတၢ်အိၣ်ဟံၣ်အိၣ်ဃီလၢလဲၣ်ညါဘၣ်တဲဝဲ, အပၢ်ဂၤဖိလီၤတီလဲၣ်, လဲၤဝဲတုၤဒီးကးဝဲ, တၢ်ဂီၤတဲဒၣ် ယကးနတၢ်နဘၣ်တဲတဲဝဲ, အဝဲဂၤဃီတဲ, တတဲဝဲတဲဝဲတသ့, တနၢ်ဟူဝဲ, အဝဲတဲတၢ်တဂၤန့ၣ်, အဝဲသးပှ့ၤဒီး, ဆီၣ်တၢ်ဂီၤဖိဒုးရ့ကတၢၢ်, ဟးက့ၤထီၣ်ဒီးဃီ, ဃီတဲဒၣ်, ယကက့ၤထီၣ်နီၤတဲဝဲ, မူခိၣ်ဒီးပှၤဟဲတဲအီၤနၤတဲအီၤဒီးပှၤပဲာ်ပဲာ်, အအံၤဒီးနတတဲလၢၤ, ဒီးဃဲးဖးဒိၣ်ဘ့ၣ်ကျီဝဲဃီတဂၤန့ၣ်, က့ၤထီၣ်ဝဲဒီးပူၤ က့ၤထီၣ်ထီၣ်ဘးဒီးအဝဲ မၤဒီးလၢကြဲးဒီး, ကြဲးတၢ်တတဲတၢ်ဒီး, ဒီးကလဲၣ်ဖိမုၣ်, တၢ်တတဲတၢ်သးနီတမံၤဝဲ, န့ၣ်ဒီးတဲမးတၢ်တဲတၢ်, ပၢ်မူခိၣ်နၤတၢ်တဲတၢ်ပၢၤပၢၤလဲၣ်တဲဝဲ, နၢ်ဟူတဲဝဲဒၣ် တၢ်တဲတၢ်န့ၣ်, နဲနတဒိးနၢ်တဲဝဲ အဝဲဂၤဃီတဲနီၢ်ဒိးနၢ်ဘၣ်ဖိမုၣ်တသ့ၣ်ညါ, ပှၤတဂၤန့ၣ် အတၢ်ကူၣ်ထဲညါဘုၣ်ညါပြဲး, သိးဆ့ပျိလီၤ, လဲၤလီၤသီဃီလဲၣ်တဲဝဲ, တၢ်ဟဲခိၣ်ဖျၢၣ်န့ၣ်ဖုရၢဖုရၢဃီလီၤတဲဝဲ, အိၣ်ဒီးတဲလၢကမၤဘူး, ကလဲၤသၢမံၤလၢဖၠါ, အဝဲက့ၤတုၤဒီးလဲၤလၢဖၠါ, လဲၤလၢဖၠါဒီးလဲၤထံၣ်သီခါ, သီခါတဲအီၤ ကၢ်ဖိနဟဲလၢနဟဲဃုမနုၤလဲၣ်, တၢ်လိၣ်မနုၤလဲၣ်, တၢ်လိၣ်နီတမံၤဘၣ်ဖုတဲဒၣ် ယဟဲကညါလီၤ, နကွၢ်ဝဲတၢ်ဝးဝးဝးဖုနဖၠါဒီး နတကွဲးလီၤဒီးလံာ်နီတဘ့ၣ်အီၤတဲဝဲဒၣ်, အဝဲဂၤဃီတဲတကွဲးဘၣ်ဒီးတဲဝဲဒၣ်, သီခါပၢ်တၢ်တဲဆၢ ကွဲးလံာ်ဘၣ်ဒီး, အတၢ်ဆ့ၣ်နီၤကွဲးဝဲလံာ်ဂၤန့ၣ် ခရး, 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 တၢ်ကျးထီၣ်ဝဲဖဲ, သီခါပဲတြီန့ၣ်, ကျးထီၣ်ဝဲဝံၤဒီးတၢ်တ့ဝဲလီၤမၢ်ပၢၢ်, က့ၤလၢက့ၤလၢလီၤဝဲ, ထီၣ်ဝဲသ့ၣ်ကျါဘၣ်ကျါ, ပတထံၣ်ဆွဲခံ သီခါပၢ်တမ့ၢ်တၢ်ကွၢ်ဆွဲခံ လၢပှၤပိာ်မုၣ်ဂၤန့ၣ် အပၢ်ကလဲၤသၢမံၤ, အတၢ်ကွဲးဝဲတၢ်လဲၤသၢမံၤ, တဒၣ်ပလဲၤသၢမံၤကိးဂၤ, တဒၣ်ပလဲၤသၢလၢ ပလဲၤလၢကၠိလၢဖၠါ, အလဲၤပိာ်ဝဲအပၢ်ခံဝံၣ်, လဲၤတုၤဖဲန့ၣ်န့ၣ်ဒီး အမိၢ်ပၢ်ဃီဒီးထီၣ်ဝဲဖၠါပူၤန့ၣ်, အဝဲလဲၤတုၤကွၢ်ထီၣ်ဝဲလံာ်ဘ့ၣ်န့ၣ်, ဝဲဖး, ဖးဖးဖးဝဲလံာ်ဘ့ၣ်န့ၣ်, တစိၤဖဲန့ၣ် တဃၣ်ဖဲန့ၣ်, တဝီဖဲန့ၣ် တဝီဖဲန့ၣ် ကုာ်ထီၣ်ပှၤကညီဘၣ်တိၢ်နီၣ်တၢ်ကန့ၣ်ကန့ၣ်, ကုာ်ထီၣ်တၢ်မံၤဒီးဘၣ်တိၢ်နီၣ်ကန့ၣ်, ကုာ်ထီၣ်ကျးဒီးဘၣ်တိၢ်နီၣ်ကန့ၣ်, ဘၣ်သံလၢပှၤခိၣ်ပှၤဃိလၢပိာ်မုၣ်အဃိကန့ၣ်ကန့ၣ် ဝဲကွဲးလီၤဝဲလံာ်ဘ့ၣ်ပူၤန့ၣ်, တဃၣ်န့ၣ် တထံၣ်လိာ်သးဘၣ် တသ့လိာ်သးဘၣ် အဝဲကွၢ်ကွၢ်လံာ်ဘ့ၣ်န့ၣ် နီၣ်လီၤဘၣ်လၢအသးန့ၣ်, အဝဲပရ့ကွံာ်လိာ်ဖဲန့ၣ်, ရ့ကွံာ်ဘျီ, ပှၤဟဲလီၤကံကံဆီဆီန့ၣ်, တုၤလၢအဝဲနီၣ်သးဘျီန့ၣ်, တၢ်ယကက့ၤလီၤတဲဝဲ, အဝဲဟးက့ၤကဒါကလီၢ်ခံ, ဟးက့ၤတုၤလၢဒၢးဘျီ, ယတအီၣ်မ့ၤလၢၤဘၣ် တအီထံလၢၤဘၣ်တဒၣ်, လဲၤဃုယၤပှၤပိာ်ခွါတဂၤန့ၣ်, ပှၤတဲအီၤအိၣ်လၢလဲၣ်အိၣ်လၢလီၢ် ပှၤဃုဘၣ်ဖိမုၣ်, တၢ်တဲအီၤ, ဃုဘၣ်, နဃုမ့ၢ်ဘၣ်ဘၣ်ဒီး ယဲဒုးတအီၣ်မ့ၤလၢၤဘၣ်, ယမၤတၢ်တမုာ်လၢၤဘၣ်, ယဆိကမိၣ်ပိာ်ခွါတဂၤန့ၣ်လီၤ. ပိာ်ခွါတဂၤန့ၣ် တဂ့ၤဘၣ်ဂ့ၤဂ့ၤ, ဂ့ၤဧါအၢဧါ စုကၢ်ခီပိၤဧါ, တၢ်တအိၣ်တၢ်တယၢၤဘၣ်ဒၣ်ဝဲ ဟဲက့ၤစိာ်န့ၢ်ယၤ, ယကကွၢ်, ပှၤတကွၢ်ဘၣ်ဆိ ယကကွၢ်တဂၤ, လဲၤဃုန့ၢ်ယၤ, အပၢ်ဂီၤကွဲထီၣ်လိာ်သးဒီးအပျဲၢ်အဘီၣ်လဲၤဃုဝဲ, ဃု, ဃုဃုဃုဝဲန့ၣ်, ထံၣ်ဝဲလၢ တၢ်အိၣ်လၢထံခံန့ၣ်, တၢ်အိၣ်လၢလၢခိၣ်လ့ကျါ, အိၣ်ဝဲဒီးဖိမိၢ်ခံဂၤလၢလ့ကျါန့ၣ်, ထံၣ်ဒၣ်ဘျီန့ၣ်, ပှၤမၢဟဲ, ပှၤတဲအီၤ စီၤပၤဖိမုၣ်မၢလဲၤ, တလဲၤဘၣ်, တလဲၤဘၣ်မၠိ, ပှၤတဲကလဲကလီတလဲၤဘၣ်မ့ၢ် ပှၤမၢနီၢ်က့ကလဲကလီတလဲၤဘၣ်, ဟဲက့ၤတဲဘၣ်အတၢ်တဟဲဘၣ်, ပှၤတဂၤန့ၣ်လီၤ. သးမိၣ်သးထံၣ်မဲာ်ဘျါလီၤ, သးကကွၢ်က့ၤအီၤ သးကအဲၣ်က့ၤအီၤ, ဝဲန့ၣ်ဒုး တဟ့ၣ်လၢပှၤဂၤဟံးပှၤဂၤဖီၣ်ဘၣ်, ယကစၢ်ကွၢ်က့ၤ အတၢ်ဘၣ်ကိးဘၣ်တနာ်လၢသးဃိ ဘျီလၢဘျီ ကိၤလၢကိၤ ဃၣ်လၢဃၣ်, တဂၤန့ၣ်လီၤ. ဘျီန့ၣ်ပှၤ လဲၤ, အပၢ်တဲဒၣ်န့ၣ် လဲၤဒီး က့ၤယီၤ, အက့ၤတွံအီၤ အက့ၤမိၢ်အီၤ, ပှၤလဲၤမၤန့ၢ်ဆူၣ်အီၤ, ပှၤက့ၤယီၤဝဲဒၣ်န့ၣ် ဆှၢန့ၣ်, အက့ၤယီၤတုၤဒီး ပှၤပာ်လီၤဒၢးပူၤန့ၣ် တတဲတၢ်ဘၣ်, ပိာ်မုၣ်အိၣ်ခိးခီၣ်ထံးန့ၣ် တကွၢ်ဝဲမဲာ်ဘၣ်, တတဲဝဲတၢ်ဒီးပိာ်မုၣ်ဘၣ်, ပှၤတ့ဃုာ်အီၤ ပှၤဖျီဃုာ်အီၤ ပှၤမၤကလဲၣ်မၤကလီၤ အဝဲတဘၣ်ဃးအီၤဘၣ်, တကွၢ်ဝဲမဲာ်ဘၣ်, တအီၣ်တၢ်နီတမံၤဘၣ်. လၢမုၢ်နၤခီ ပိာ်မုၣ်ဂၤဒီး မံကိၢ်မံကိၢ်မံဝဲဒၣ်ဒီးတၢ်, ကိၢ်မံဝဲတကဲက့ၤဘၣ်ခါန့ၣ်, တၢ်နံၤအနၤတမ့ၢ်လၢတၢ်ကွၢ်မံၤ, ဟ့ၣ်ကူဟ့ၣ်သိးဝဲအတၢ်တမၤတၢ်ဘၣ်, အိၣ်ဖုရၣ်ဖုရူၢ်ယၤန့ၣ် ဂ့ၤဂ့ၤဒီး ပိာ်မုၣ်တဂၤန့ၣ် မံဘၣ်သး, ပှၤခိးထံၣ်န့ၢ်အကထၢနွံဘၣ်ဘၣ်, ပိာ်မုၣ်တဂၤဒီး မံဘၣ်ဝဲသးလီၤမၢ်ဝဲပၢၢ်, အဝဲဒီး ဝဲနုာ်ဝဲတၢ်ပူၤဃိန့ၣ်ဒီး ပလီၤမၢ်ဝဲက့ၤ, ပိာ်မုၣ်နီၢ်သးတထံၣ်က့ၤအီၤလၢၤ, အဝဲက့ၤစံၣ်ဖျိးဝဲဒၣ်န့ၣ်, ကစံၣ်ဖျိးဝဲဘျီ ပိာ်မုၣ်ဃီမၤဘၣ်လၢ်, တၢ်ကၢ်တဲဝဲတစိၤဃၣ်လၢယၤ ယမၤဘူးပိာ်မုၣ်ဘၣ်ဒီး ကုာ်ထီၣ်ဝဲပှၤကညီ တၢ်နးချုးကိးဃၣ်, အဝဲတမၤဃုာ်ဝဲလၢၤဘၣ်. ထီၣ်ဖိဒိၣ်လံၤကတၢၢ်, ဖဲအဝဲက့ၤန့ၣ် တၢ်လၢပျၢၤဝဲအထီယတဲကဲ, အမံၤ